Hello ဂ့ၤ, ခဲအံၤန့ၣ်နီၤ ပကစဲးမၤလိကဒီးဝဲဒၣ်ပတၢ်သံကွၢ်စံးဆၢမဟါကၢလၢ Part B န့ၣ်နီၤ. Part B န့ၣ်လၢအဘၣ်ဃးဝဲဒၣ် အဝဲန့ၣ်ကီၢ်အမဲရကၤ ပဒိၣ်အတၢ်အိၣ်ဆီလီၤသးအက့ၢ်အဂီၤနီၤ. ပမၤလိမဟါကၢန့ၣ် တုၤဝဲဒၣ်လၢနီၣ်ဂံၢ် 30 နီၤ. ခီဖျိလၢအိၣ်အါအဃိသတးန့ၣ် ပပာ်တ့ၢ်တနီၤဒီးတနံၤညါအံၤန့ၣ် ပကစဲးမၤလိဝဲဒၣ်လၢအဝဲန့ၣ်နီၣ်ဂံၢ် 31 ဒီးကွၢ်လၢအကတၢၢ်န့ၣ်နီၤ. မ့ၢ်ထီတလၢအီၤဒ်န့ၣ် ယကပတုာ်နီၤ. နာ်က့ ပတဟါညါအံၤ ပကစဲးမၤလိနီၤ, မ့ၢ်တသ့ဖဲသ့ ပကမၤတုၤလၢအကတၢၢ်န့ၣ်နီၤ. ဒီးဒ်သိးယဒုးသ့ၣ်နီၣ်သုနီၤ, သုလုၢ်တခါမ့ၢ်အိၣ်န့ၣ်နီၤ သုကွၢ်လီၤသ့နီၤ. ဒီးယက အဝဲန့ၣ် Part B နီၣ်ဂံၢ် 31 န့ၣ် အိၣ်ဝဲဒၣ်လၢကဘျံးပာ်ဃိးနီၤ, ကဘျံးပာ်ဃိး နီၣ်ဂံၢ် 31 န့ၣ်နီၤ. If both the president and the vice president can no longer serve, who becomes president? တၢ်သံကွၢ်တဲဝဲဒၣ် if both, both စံးတၢ်န့ၣ်ခံဂၤလၢာ် the president ကီၢ်ခိၣ် and the vice president ဒီးကီၢ်ခိၣ်ခံနီၤ, ခံဂၤတဂၤနီၤ can no longer serve မၤတၢ်မ့ၢ်တန့ၢ်လၢခံဂၤတဂၤဘၣ်, ခံဂၤလၢာ်ဘၣ်န့ၣ်နီၤ, လၢတၢ်ဂ့ၢ်တမံၤမံၤအဃိမ့ၢ်နီၤ, တၢ်သံတၢ်ပှၢ်အဃိမ့ၢ်ဂ့ၤ, တၢ်ကဲထီၣ်တမံၤမံၤအဃိ ခံဂၤလၢာ်မၤတၢ်မ့ၢ်တန့ၢ်လၢၤဘၣ်န့ၣ်နီၤ, who becomes president မတၤကဲထီၣ်ဝဲဒၣ် အဝဲန့ၣ်ကီၢ်ခိၣ်လဲၣ်နီၤ. ဒီးလၢတၢ်သံကွၢ်အပူၤကွံာ်မဟါကၢန့ၣ်နီၤ, ကီၢ်ခိၣ် မၤတၢ်မ့ၢ်တသ့လၢ မ့ၢ်တကဲလၢၤလၢတၢ်ဂ့ၢ်တမံၤမံၤအဃိန့ၣ်နီၤ, ကီၢ်ခိၣ်ခံဂၤတဂၤကဲထီၣ်ဝဲဒၣ်ကီၢ်ခိၣ်မ့ၢ်နီၤ, ထီၣ်ဂ့ၤကီၢ်ခိၣ်, နာ်က့ကီၢ်ခိၣ်တၢဒီးခံ ခံဂၤလၢာ်မၤတၢ်မ့ၢ်တသ့လၢၤဘၣ်, တကဲထီၣ်နီတဘျီဘၣ်လၢတၢ်စံၣ်စိၤနာ်က့မ့ၢ်နီၤ, ခံဂၤလၢာ်မၤမ့ၢ်တသ့လၢၤဘၣ်န့ၣ် မတၤကထီၣ်က့ၤကီၢ်ခိၣ်လဲၣ်နီၤ. The speakers of the house နီၤ, the speaker of the house, speaker of the house န့ၣ် အကဲဝဲဒၣ် House of Representative အခိၣ်မ့ၢ်နီၤ. မဟါကၢန့ၣ် ပတဲဝဲဒၣ်ပဒိၣ်အပူၤန့ၣ် အိၣ်ဝဲဒၣ် Senate နီၤ, ဘျီၣ်ဒိၣ်ထါ, ဒီး the House of Representative န့ၣ် ဘျီၣ်ဒိၣ်လၢ်နီၤ, ဒီး the Speaker of the House န့ၣ် အကဲဝဲဒၣ်ဘျီၣ်ဒိၣ်လၢ်အခိၣ်ကတၢၢ်တဂၤမ့ၢ်နီၤ, အခိၣ်အကန့ၣ်မ့ၢ်နီၤ. ဒီးပှၤတဂၤန့ၣ် ဘၣ်တၢ်ဃုထၢအီၤလၢအဝဲန့ၣ် ဘၣ်တၢ်ဃုထၢအီၤလၢအဝဲန့ၣ် Senate ဒီးအဝဲန့ၣ် Representative ခံဖုလၢအဝဲန့ၣ် ဟ့ၣ်တၢ်ဖးမ့ၢ်နီၤ, ဒီးဃုထၢထီၣ်ဝဲဒၣ်ပှၤတဂၤန့ၣ်, နီၣ်ဂံၢ် 31 နီၤ, if both the president and the vice president can no longer serve, who becomes president? ကီၢ်ခိၣ်တၢတဂၤ ဒီးကီၢ်ခိၣ်ခံဂၤတဂၤမၤတၢ်မ့ၢ်တသ့လၢၤဘၣ်န့ၣ် မတၤကဲထီၣ်ဝဲဒၣ်ကီၢ်ခိၣ်လဲၣ်. တၢ်စံးဆၢနီၤ, the Speaker of the House နီၤ, the Speaker of the House န့ၣ် ကဲဝဲဒၣ် ဘျီၣ်ဒိၣ်လၢ်ခီအခိၣ်မ့ၢ်နီၤ, အခိၣ်ကျၢၢ်တဂၤန့ၣ် အ leader မ့ၢ်နီၤ. ဒီးနီၣ်ဂံၢ် 32 နီၤ, who is the commander in chief of the military နီၤ, commander in chief of the military န့ၣ် အကဲဝဲဒၣ်သုးခိၣ်ကျၢၢ်ဒိၣ်စိနီၤ. မတၤကဲဝဲဒၣ်နီၤ သုးခိၣ်ကျၢၢ်ဒိၣ်စိလဲၣ်နီၤ. မ့မ့ၢ်လၢထံဂုၤကီၢ်ဂၤသ့ၣ်န့ၣ်နီၤ ပှၤလၢအကဲသုးခိၣ်ကျၢၢ်ဒိၣ်စိန့ၣ် ညီနုၢ်န့ၣ် အကဲဝဲဒၣ် သုးဖိလၢအအိၣ်ဒီးတၢ်လဲၤခီဖျိသ့ၣ်မတၤသ့ၣ်နီၤ. နာ်က့မ့မ့ၢ်လၢကီၢ်အမဲရကၤန့ၣ် ပှၤလၢအကဲဝဲဒၣ်သုးခိၣ်ကျၢၢ်ဒိၣ်စိန့ၣ် ကဲဝဲဒၣ် the president နီၤ, ကဲဝဲဒၣ်ကီၢ်ခိၣ်န့ၣ်လီၤနီၤ. ဘၣ်မနုၤအဃိအဝဲန့ၣ် ကီၢ်ခိၣ်ဘၣ်ကဲဝဲဒၣ်အဝဲန့ၣ် သုးခိၣ်ကျၢၢ်ဒိၣ်စိလဲၣ်န့ၣ်နီၤ, ဖဲလၢအဝဲန့ၣ် အမဲရကၤဒုးအိၣ်ထီၣ်ဝဲဒၣ်ထံကီၢ်ဆိကတၢၢ်အခါန့ၣ်နီၤ, အဝဲသ့ၣ်န့ၣ် အတၢ်ပညိၣ်ဝဲဒၣ်လၢတၢ်လၢတၢ်စိတၢ်ကမီၤန့ၣ် ကဘၣ်ဝဲဒၣ်လၢပှၤထံဖိကီၢ်ဖိအစုပူၤနီၤ, တအဲၣ်ဒိးဝဲဒၣ်လၢအဝဲန့ၣ် ကကဲထီၣ်ဝဲဒၣ်ဒ်သိးအဝဲန့ၣ် သုးမီၤစိရိၤဒ်န့ၣ်ဘၣ်. အဃိသတးန့ၣ်နီၤ အဝဲ ပာ်လီၤဝဲဒၣ်လၢ ကီၢ်ခိၣ်လၢဘၣ်တၢ်ဃုထၢအီၤလၢပှၤထံဖိကီၢ်ဖိန့ၣ် ကမ့ၢ်ဝဲဒၣ် သုးခိၣ်ကျၢၢ်ဒိၣ်စိမ့ၢ်နီၤ, က command ဝဲဒၣ်အဝဲန့ၣ် သုးခိၣ် သုးမုၢ်သံၣ်ဘိဝဲနီၤနီၤ. ဒီးနီၣ်ဂံၢ် 33 နီၤ, 33 န့ၣ် who signs bills to become law နီၤ, မတၤ ဆဲးလီၤဝဲဒၣ် bill, bill န့ၣ် အကဲဝဲဒၣ်ဒ်သိးလံာ်လၢပှၤကွဲးလၢကဒုးကဲထီၣ်ဝဲဒၣ်လၢတၢ်သိၣ်တၢ်သီ တၢ်ဘျၢမ့ၢ်နီၤ, ထံကီၢ်တၢ်သိၣ်တၢ်သီမ့ၢ်နီၤ, လၢအမဲရကၤန့ၣ်ကိးဝဲဒၣ်လၢ bill နီၤ. မတၤဆဲးလီၤဝဲဒၣ် bill လၢကကဲထီၣ်ဝဲဒၣ် ထံကီၢ်တၢ်သိၣ်တၢ်သီတၢ်ဘျၢလဲၣ်နီၤ, the president နီၤ, အဝဲန့ၣ်ကီၢ်ခိၣ်နီၤ, ကီၢ်ခိၣ်န့ၣ် အဝဲမူဒါအိၣ်လၢကဘၣ် sign ဝဲဒၣ် bill နီၤ. ကီၢ်ခိၣ်န့ၣ်နီၤ ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢတန့ၢ်ဘၣ်. တၢ်လၢတၢ်သိၣ်တၢ်သီတၢ်ဘျၢန့ၣ် ထုးထီၣ်န့ၢ်ဒၣ်ထဲလီၤလၢပဒိၣ်လၢအမ့ၢ်ဒၣ် Congress နီၤ. Congress န့ၣ် အကဲဝဲဒၣ်ပဒိၣ်တဖုလၢဘၣ်တၢ်မၤအီၤလၢအဝဲန့ၣ်ဘျီၣ်ဒိၣ်ထါဒီးဘျီၣ်ဒိၣ်လၢ် ဒ်သိးယရှဲပၠးမဟါကၢ, ဒီးပှၤတဖုန့ၣ် အဝဲသ့ၣ်ထုးထီၣ်ဝဲဒၣ် ကွဲးထုးထီၣ်ဝဲဒၣ် ဒ်သိးမး ဒ်အလိၣ်အသိးမး အဝဲသ့ၣ်ကွဲးထုးထီၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢ, ဒီးကဘၣ်တီၣ်ဖျါထီၣ်ဝဲဒၣ်လၢ Congress ပူၤ, ဒီးပှၤလၢအမၤလၢ Congress ပူၤတဖၣ်န့ၣ် ကဘၣ်ဟ့ၣ်ဝဲဒၣ်တၢ်ဖးနီၤ, တၢ်ဖးနီၣ်ဂံၢ်မ့ၢ်အါ ဒ်သိးတၢ်ပာ်ပနီၣ်မ့ၢ်နၢၤန့ၣ်န့ၣ်နီၤ, အဝဲန့ၣ် bill တခါန့ၣ် ပှၤလဲၤစိာ်ဝဲဒၣ်လၢအဝဲန့ၣ် president အိၣ်လၢကီၢ်ခိၣ်အိၣ်ဘျီန့ၣ် ကီၢ်ခိၣ်န့ၣ် ကဘၣ်သမံသမိးဝဲ, သမံသမိးဝဲမ့ၢ်ဝံၤအီၤဒ်န့ၣ်နီၤ, မ့ၢ်ဘၣ်သူၣ်ဘၣ်သးဝဲဒီးနီၤ အဝဲဆဲးလီၤဆူမုၢ်ကျၢၤ, ဒီး bill ဝဲန့ၣ် ကကဲထီၣ်ဝဲဒၣ်ထံကီၢ်အဝဲန့ၣ် ကနုာ်လီၤဝဲဒၣ်လၢထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်နီၤ. အဃိသတးန့ၣ် နီၣ်ဂံၢ် 33 န့ၣ် who signs bills to become laws မတၤဆဲးလီၤဝဲဒၣ် bill လၢကဒုးကဲထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလဲၣ်နီၤ, the president ကီၢ်ခိၣ်နီၤ. နီၣ်ဂံၢ် 34 နီၤ, နီၣ်ဂံၢ် 34, who vetoes bills နီၤ, veto စံးတၢ်န့ၣ်နီၤ, တြူာ်ကွံာ်နီၤ, တြူာ်ကွံာ် ဒ်သိးမ့ၢ်တဘၣ်သးန့ၣ် တြူာ်ကွံာ်အဝဲန့ၣ် who vetoes bills နီၤ, veto တခါအံၤန့ၣ် လၢပှၤကညီကျိာ်န့ၣ် ကကိးဝဲဒ်လဲၣ် ယကဃုစၢ်ဝဲလၢ Drum Publication မ့ၢ်နီၤ. ကကွၢ်လၢပှၤကညီအဝဲန့ၣ် အ dictionary ပူၤ, one second, V E T O. Veto န့ၣ် ကဲဝဲဒၣ်တြီကွံာ်မ့ၢ်နီၤ, တြီကွံာ် မ့တမ့ၢ်တြူာ်ကွံာ်နီၤ, အဝဲကဲဝဲဒၣ်တြီဆၢနီၤ. Who vetoes bills နီၤ, လံာ်လၢပှၤတီထီၣ်လၢကကဲထီၣ်ဝဲဒၣ်အဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢန့ၣ် မတၤအဝဲန့ၣ် တြီဃာ်ကျဲသ့လဲၣ်မ့ၢ်နီၤ, မတၤတြီဃာ်သ့လဲၣ်န့ၣ် ကဲဝဲဒၣ် the president နီၤ, ကီၢ်ခိၣ်နီၤ. ဒီးတၢ်လၢကီၢ်ခိၣ်န့ၣ် အဝဲအိၣ်ဒီး veto power နီၤ, veto power စံးတၢ်န့ၣ်နီၤ, တြီဃာ်ဝဲဒၣ်တၢ်သ့မ့ၢ်နီၤ. အဒိနီၤ အဝဲန့ၣ် bill လၢပှၤကွဲးဒီးအဖျိလၢ Congress ပူၤန့ၣ် ပှၤဟ့ၣ်တၢ်ဖးဒီးအဝဲန့ၣ်ဖျိလံ. ဘၣ်ဆၣ်နာ်က့ဒီးအဝဲန့ၣ်ကီၢ်ခိၣ် မ့ၢ်တဘၣ်သးဘၣ်ဒီးနီၤ အဝဲကဘၣ်ကွဲးလီၤက့ၤဝဲလံာ်လၢ Congress ဒီးကဘၣ်တဲပျးဝဲလၢတၢ်ဂ့ၢ်လၢအတဘၣ်သးတဖၣ်နီၤ လၢအသီ 10 အတီၢ်ပူၤနီၤ. အဒိအသီ 10 အတီၢ်ပူၤန့ၣ်နီၤ ကီၢ်ခိၣ်မ့ၢ်တမၤတၢ်နီတမံၤဘၣ်ဒီးန့ၣ် မ့ၢ်တမၤတၢ်နီတမံၤဘျီဒ်န့ၣ်နီၤ Congress မ့ၢ်စဲး Congress မ့ၢ်စဲးအဝဲန့ၣ် လဲၤဒ်တၢ်နီၤ ပကတဲဒ်လဲၣ် Congress မ့ၢ်စဲးမၤဒ်တၢ်လၢအဝဲန့ၣ် bill တခါအဂီၢ်နီၤ ပဒိၣ် sorry ကီၢ်ခိၣ်န့ၣ် အသီ 10 တီၢ်ပူၤမ့ၢ်တမၤနီတမံၤဘၣ်နီၤန့ၣ် တဘျီဃီန့ၣ် bill တခါန့ၣ် အကဲထီၣ်ထံကီၢ်တၢ်သိၣ်တၢ်သီတၢ်ဘျၢလီၤ. အဃိသတးန့ၣ်နီၤ ကဲထီၣ်ဝဲဒၣ် မ့ၢ်တမၤနီတမံၤဘၣ်ဒ်န့ၣ် အဝဲန့ၣ်ကဲထီၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢလီၤမး. နာ်က့အဒိလၢအသီ 10 အတီၢ်ပူၤနီၤ ကီၢ်ခိၣ်ဒီးတဆဲးတဲနီတမံၤဘၣ် Congress နာ်က့တဆဲးမၤနီတမံၤဘၣ်ဒ်န့ၣ်နီၤ bill လၢပှၤကွဲးဝဲလၢကဒုးကဲထီၣ်ထံကီၢ်တၢ်သိၣ်တၢ်သီတခါန့ၣ်နီၤ အဝဲန့ၣ်ပှၤ ပတဲဒ်လဲၣ် ပှၤတုၤကွံာ်လီၤမး တကဲထီၣ်လၢအဝဲန့ၣ် တကဲထီၣ် ပှၤမၤလီၤတဲာ်ဝံၤ တကဲထီၣ်ဝဲဒၣ်လၢအဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢလၢၤဘၣ်မးနီၤ. ဒီးအဒိနီၤ အဒိ ပှၤကွဲးထီၣ်ဝဲဒၣ်ထံ bill မးနီၤ တၢ်သိၣ်တၢ်သီတၢ်ဘျၢ ဒီး Congress ပူၤန့ၣ် အဖျိလံ ဒီးလဲၤထီၣ်လၢ president အိၣ်ဘၣ် president နီၤ ကီၢ်ခိၣ်မ့ၢ်တဘၣ်သးဘၣ်ဒီးနီၤ ဟဲက့ၤလီၤက့ၤ ဟဲက့ၤလီၤက့ၤလၢ Congress အိၣ်ဘၣ်န့ၣ် Congress member တဖၣ်နီၤ ဟ့ၣ်တၢ်ဖးမ့ၢ်အါန့ၣ်နီၤ အသၢပူအကျါခံပူမ့ၢ်ဟ့ၣ်တၢ်ဖးန့ၣ်နီၤ အဝဲန့ၣ် bill တခါန့ၣ် ကဲထီၣ်စ့ၢ်ကီးထံကီၢ်တၢ်သိၣ်တၢ်သီတၢ်ဘျၢသ့လီၤနီၤ. အဝဲန့ၣ်နီၣ်ဂံၢ် 34 နီၤ who vetoes bills နီၤ မတၤတြူာ်ကွံာ်ဝဲဒၣ် အဝဲန့ၣ် bill လၢအဝဲန့ၣ်ပှၤတီထီၣ်လဲၣ်နီၤ ဒီးနဘၣ်နၢ်ပၢၢ် bill တခါန့ၣ် ပ ပဃုလၢပှၤကညီကျိာ်တအိၣ်ဘၣ် အကဲဝဲဒၣ် တၢ်လၢ bill န့ၣ် အကဲဝဲဒၣ် လံာ်လၢအဝဲန့ၣ် တမ့ၢ်လံာ်ဘၣ် တၢ်သိၣ်တၢ်သီတၢ်ဘျၢလၢအဝဲန့ၣ် Congress ဒုးအိၣ်ထီၣ်ဝဲ လၢတီထီၣ်ဝဲဒၣ်လၢ president အိၣ်ဒ်သိးကကဲထီၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်နီၤ. ဒီးမတၤတြူာ်ကွံာ်ဝဲဒၣ် bill တခါန့ၣ်သ့လဲၣ်န့ၣ် ကဲဝဲဒၣ် president နီၤ, the president ကီၢ်ခိၣ်နီၤ. ဒီးနီၣ်ဂံၢ် 35, What does the president's cabinet do နီၤ. Cabinet န့ၣ် ကဲဝဲဒၣ် ပဒိၣ်အပှၤ ကီၢ်ခိၣ်အပှၤကူၣ်လိာ်တၢ်မ့ၢ်နီၤ. What does the president's cabinet do နီၤ. ပဒိၣ်အပှၤကူၣ်လိာ်တၢ်န့ၣ် မၤတၢ်မနုၤလဲၣ်နီၤ. Advise the president, advise န့ၣ် ဟ့ၣ်ကူၣ်နီၤ, ဟ့ၣ်ကူၣ်ဝဲဒၣ် sorry ကီၢ်ခိၣ်တမ့ၢ်ပဒိၣ်ဘၣ် ကီၢ်ခိၣ်မုၢ်ကနီၤ, ကီၢ်ခိၣ်အပှၤကူၣ်လိာ်တၢ်န့ၣ် မၤမနုၤလဲၣ်နီၤ, advise the president နီၤ, ဘၣ်ဟ့ၣ်ကူၣ်ဝဲဒၣ်အဝဲန့ၣ်ကီၢ်ခိၣ်နီၤ. ဒီးအဝဲန့ၣ် cabinet န့ၣ် အကဲဝဲဒၣ် executive အဒ့မ့ၢ်နီၤ, executive န့ၣ် မဟါကၢန့ၣ် ပတဲန့ၣ်ကဲဝဲဒၣ် ပှၤဟံးဂ့ၢ်ဝီမ့ၢ်နီၤ, executive န့ၣ် အနီၢ်ကီၢ်န့ၣ်ကဲဒၣ်တၢ်ခိၣ်ဒိၣ်ကတၢၢ်နီၤ, တၢ်ခိၣ်ဒိၣ်ကတၢၢ်န့ၣ်ကဲဝဲဒၣ် president မ့ၢ်နီၤ, ဒီးအဝဲကဲစ့ၢ်ကီးပှၤလၢဟံးဂ့ၢ်ဝီမ့ၢ်နီၤ. အဃိသတးန့ၣ်နီၤ ပဒိၣ်အပှၤကူၣ်လိာ် ကီၢ်ခိၣ်အပှၤကူၣ်လိာ်တၢ်ဒ်န့ၣ် အဝဲကဲစ့ၢ်ကီး အဝဲသ့ၣ်ပာ်ဃုာ်စ့ၢ်ကီးဝဲဒၣ်လၢပှၤဟံးဂ့ၢ်ဝီအဒ့ပူၤမ့ၢ်နီၤ. နီၣ်ဂံၢ် 35 နီၤ, What does the president's cabinet do နီၤ, ပဒိၣ်အပှၤကူၣ်လိာ်တၢ် ကီၢ်ခိၣ် ယတဲကမၣ်လၢပဒိၣ်ခဲအံၤက့ ကီၢ်ခိၣ်အပှၤကူၣ်လိာ်တၢ်ကရၢန့ၣ် မၤမနုၤလဲၣ်နီၤ, advise the president နီၤ, ဟ့ၣ်ကူၣ်ဝဲဒၣ်ကီၢ်ခိၣ်န့ၣ်လီၤ. ဒီးခဲအံၤန့ၣ် ပကလဲၤဝဲဒၣ်လၢကဘျံးဖးခွံနီၤ, ကဘျံးဖးခွံ နီၣ်ဂံၢ် 36 နီၤ, နီၣ်ဂံၢ် 36 န့ၣ် What are two cabinet level position နီၤ, ပှၤကူၣ်လိာ်တၢ် position မ့ၢ်နီၤ, အလီၢ်လၤခံခါန့ၣ် မ့ၢ်မနုၤလဲၣ်နီၤ, အလီၢ်လၤခဲလၢာ်န့ၣ် အိၣ်ဝဲဒၣ် 15 ခါနီၤ, ပာ်ဃုာ်ဒီးအဝဲန့ၣ်ကီၢ်ခိၣ်ခံဂၤတဂၤန့ၣ်နီၤ, vice president န့ၣ် ကဲဝဲဒၣ် 16 ခါနီၤ, ဒီးအဝဲန့ၣ် ယကဖးပြသုနီၤ, ဒီးပှၤလၢပှၤကူၣ်လိာ်တၢ်န့ၣ် အကဲဝဲဒၣ် နဲၣ်ရွဲၣ်မ့ၢ်နီၤ, secretary နီၤ, တၢတခါန့ၣ် secretary of agriculture နီၤ, secretary of agriculture န့ၣ် agriculture န့ၣ် ကဲဝဲဒၣ် တၢ်မၤအီၣ် ဝဲၤကျိၤတၢ်သူၣ်အီၣ်ဖျးအီၣ်မ့ၢ်နီၤ, အဃိသတးန့ၣ် secretary of agriculture န့ၣ် ကဲဝဲဒၣ်နဲၣ်ရွဲၣ်လၢအဟံးမူဒါဘၣ်ဃးလၢ တၢ်သူၣ်အီၣ်ဖျးအီၣ်တပၤ ဘၣ်မနုၤဃိလဲၣ်လၢ ကီၢ်အမဲရကၤပူၤန့ၣ် အဝဲန့ၣ် ပှၤလၢအကဲဝဲဒၣ် farmer နီၤ အိၣ်ဝဲဒၣ်တပူၤညါဒ်က့မ့ၢ်နီၤ, ဒီးခံခါတခါန့ၣ်နီၤ secretary of commerce နီၤ, commerce န့ၣ် ကဲဝဲဒၣ်ပနံာ်တၢ်ကၤနီၤ, secretary န့ၣ် နဲၣ်ရွဲၣ် အဃိသတးန့ၣ် secretary of commerce န့ၣ် ကဲဝဲဒၣ် နဲၣ်ရွဲၣ်လၢအဟံးမူဒါလၢပနံာ်တၢ်ကၤတပၤနီၤ, သၢခါတခါန့ၣ် secretary of defense နီၤ, defense စံးတၢ်န့ၣ် ဒီတဒၢဒၣ်ဒီဒၢထံကီၢ်နီၤ, ဒီး secretary of defense စံးတၢ်န့ၣ်နီၤ နဲၣ်ရွဲၣ်လၢအဟံးမူဒါလၢတၢ်ဒီတဒၢထံကီၢ်တပၤ, secretary of energy, energy န့ၣ် တၢ်ဂံၢ်တၢ်ဘါ နာ်က့ အဲၣ်ဒိး တၢ်ဂံၢ်တၢ်ဘါဖဲအံၤန့ၣ် အဲၣ်ဒိးစံးတၢ်ဒ်သိးအကဲဝဲဒၣ် တၢ်ဂံၢ်တၢ်ဘါလၢ သိသ့ၣ် ရ့ၣ်နီၣ်သိသ့ၣ်မတၤသ့ၣ်မ့ၢ်နီၤ, လၢရ့ၣ်နီၣ်သိသ့ၣ်လၢ ကလံၤသ့ၣ်လၢ နမ့ၢ်လဲၤ နမ့ၢ်အိၣ်လၢ South Dakota သ့ၣ်မတၤ North Dakota နမ့ၢ်လဲၤလၢ highway န့ၣ် နကထံၣ်ပှၤမၤဝဲဒၣ် ကလံၤပာ်ကၤတခါန့ၣ်မ့ၢ် တၢ်ဒ်န့ၣ် ကဲဝဲဒၣ် energy လၢပှၤသူလၢ အမဲရကၤပူၤလၢအဒိ energy န့ၣ် ဘၣ်ဃးစ့ၢ်ကီးလၢမ့ၣ်အူတကပၤ လၢလီမ့ၣ်အူတကပၤ တၢ်ဒ်န့ၣ်မ့ၢ်နီၤ, Secretary of Energy န့ၣ် အဝဲဟံးမူဒါဘၣ်ဃးတၢ်တပၤန့ၣ် ဒီးဆူညါတခါန့ၣ်နီၤ ကဲဝဲဒၣ် Secretary of Health and Human Services နီၤ, နဲၣ်ရွဲၣ်လၢဟံးမူဒါဘၣ်ဃးဒီး ပှၤဂ့ၢ်ဝီဒီးအဝဲန့ၣ် တၢ်အိၣ်ဆူၣ်အိၣ်ချ့တပၤနီၤ, Health and Human Services အဒိဘၣ်ဃးလၢနတီၢ်ထီၣ်န Medicaid သ့ၣ် မနုၤမတၤသ့ၣ်န့ၣ် ဘၣ်ဃးဝဲဒၣ်လၢ အိၣ်ဝဲဒၣ်လၢ Health and Human Services အဒ့ဖီလာ်မ့ၢ်နီၤ, ဒီးပှၤလၢအကဲဝဲဒၣ်အခိၣ်ကတၢၢ်န့ၣ် ကဲဝဲဒၣ် Secretary ကဲဝဲဒၣ်နဲၣ်ရွဲၣ်မ့ၢ်နီၤ, အဝဲကဲဝဲဒၣ်အခိၣ်ကတၢၢ်လၢကဟ့ၣ်ကူၣ်ဟ့ၣ်ဖးဝဲဒၣ် ကီၢ်ခိၣ်ဘၣ်ဃးဒီးတၢ်တပၤန့ၣ်မ့ၢ်နီၤ. ဒီးဆူညါတခါန့ၣ်နီၤ Secretary of Homeland Security နီၤ, Homeland Security န့ၣ်နီၤ ထံကီၢ်တၢ်ဘံၣ်တၢ်ဘၢမ့ၢ်နီၤ, Homeland Security န့ၣ် အမူဒါအိၣ်တပူၤနီၤ ဘၣ်ဃးလၢပှၤနုာ်လီၤလၢကီၢ်ပူၤ ဒ်သိးအဒိ ပှၤ နမ့ၢ် နအိၣ်လၢ ပှၤအိၣ်လၢထံဂုၤကီၢ်ဂၤမ့ၢ်ဟဲဟးသ့ၣ်မတၤသ့ၣ်န့ၣ်နီၤ အဝဲကဘၣ်လဲၤ check က့ၤဝဲဒၣ်လၢ Homeland Security နီၤ အဝဲသ့ၣ်မၤနီၣ်မၤဃါမတၤဟဲနုာ်လၢထံလီၢ်ကီၢ်ပူၤလဲၣ် မတၤဟးထီၣ်လဲၣ်ဒ်န့ၣ်မး အဒိဒ်သိးနမ့ၢ်က့ၤလၢယိၤကီၢ်သ့ၣ်နာ်က့ နကဘၣ်လဲၤပျးလီၤန passport အဝဲသ့ၣ်ဒိဃာ်နဂီၢ် အဝဲသ့ၣ်သံကွၢ်နၤ နကလဲၤဖဲလဲၣ် နကအိၣ်ဖဲလဲၣ်စံလဲၣ် တၢ်လၢ Secretary of Homeland န့ၣ် အဝဲဟံးမူဒါလၢတၢ်တပၤအံၤမးနီၤ အကဲဝဲဒၣ်တၢ်တပၤန့ၣ် အဝဲကဲဝဲဒၣ်ခိၣ်သ့လၢကဘၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် ကီၢ်ခိၣ်လၢတၢ်တပၤန့ၣ်မးနီၤ Secretary of Homeland Security နီၤ NARAL လၢဟံးမူဒါလၢတၢ်ဘံၣ်တၢ်ဘၢတပၤနီၤ ဒီးဆူညါတခါန့ၣ် Secretary of Housing and Urban Development နီၤ Housing န့ၣ် အကဲဝဲဒၣ်ဟံၣ်ဃီနီၤ Urban Development န့ၣ် အကဲဝဲဒၣ် တၢ်မၤ ဒိၣ်ထီၣ်လဲၤထီၣ်ဝဲဒၣ် urban န့ၣ် အကဲဝဲဒၣ် ဒ်သိး ဘၣ်ဃးလၢဝ့ၢ်တပၤမးနီၤ ဝ့ၢ်အခိၣ်ဃၢၤသ့ၣ်န့ၣ်မးနီၤ Urban Development Secretary လၢဟံးမူဒါဘၣ်ဃးဒီးအဝဲန့ၣ်ဟံၣ်ဃီ ဒီးတၢ်မၤဂ့ၤထီၣ်ဝဲဒၣ်အဝဲန့ၣ်ဝ့ၢ်တဖၣ်နီၤ ဒီးဆူညါတခါန့ၣ် Secretary of Interior နီၤ Secretary of Interior ယသးပ့ၤနီၣ်ကွၢ်လီၤ အဝဲန့ၣ် Secretary of Interior န့ၣ် အမူဒါမတၤဒ်လဲၣ်နီၤ ယကကွၢ်လီၤချ့ချ့ဖိ အဝဲန့ၣ် Secretary of Interior န့ၣ် အဝဲအမူဒါဘၣ်ဃးလၢကဘၣ်ကတဲာ်ကတီၤဝဲဒၣ်ဒ်သိးအဝဲန့ၣ် ဟီၣ်ခိၣ်မ့ၢ်ဂ့ၤနီၤ တၢ်လီၢ်တၢ်ကျဲ ဒ်သိးအဒိ park national park နီၤ park လၢပှၤလဲၤဟးလီၤလၢအဘၣ်ဃးဝဲဒၣ်ပဒိၣ်တဖၣ်မးနီၤ အဝဲန့ၣ်ကဲဝဲဒၣ် Secretary of Interior မူဒါ Interior စံးအခီပညီန့ၣ်ကဲဝဲဒၣ်တၢ်ကိးပူၤလီၤမး နာ်က့ဖဲအံၤဒီး ပတတဲလၢအဝဲန့ၣ် ပမ့ၢ် translate လၢအဝဲန့ၣ် NARAL လၢတၢ်ကိးပူၤအီၤဒ်န့ၣ် အခီပညီန့ၣ် တလၢထီၣ်ပှဲၤထီၣ်ဘၣ်အဃိသတးန့ၣ် ယအိၣ်ယကရှဲပၠးလၢအဝဲန့ၣ် Secretary of Interior န့ၣ် အမူဒါမ့ၢ်ဝဲဒၣ် တၢ်ပၢၤဃာ်ဝဲဒၣ် ဟီၣ်ခိၣ်လၢအဘၣ်ဃးဒီးပဒိၣ်နီၤ ဒီး အအါကတၢၢ်န့ၣ် အမ့ၢ်ဝဲဒၣ်ဒ်သိးအဝဲန့ၣ် park သ့ၣ်တဖၣ်မးနီၤ ဒီးဆူညါတခါန့ၣ်နီၤ Secretary of Labor နီၤ Labor န့ၣ် ပှၤမၤတၢ်ဖိနီၤ အဃိသတးန့ၣ် Secretary of Labor န့ၣ် ကဲဝဲဒၣ် NARAL လၢအမူဒါဘၣ်ဃးဒီးပှၤမၤတၢ်ဖိတပၤန့ၣ်နီၤ အမဲရကၤန့ၣ် ပှၤမၤတၢ်ဖိအိၣ်ဖးအါညါ ပဝဲသ့ၣ်ပကဲပှၤမၤတၢ်ဖိလီၤနီၤ ဒီးပှၤမၤတၢ်ဖိန့ၣ်အိၣ်ဒီးအခွဲးအယာ်သ့ၣ်မနုၤသ့ၣ်ကဲ အဃိသတးန့ၣ် တၢ်လၢ Secretary of Labor န့ၣ် အဝဲအမူဒါလၢတၢ်တပၤန့ၣ် ဒီးဆူညါတခါန့ၣ်နီၤ Secretary of State နီၤ Secretary of State န့ၣ်နီၤ အဝဲဟံးမူဒါဘၣ်ဃးလၢအဝဲန့ၣ်ကီၢ်စဲၣ်တပၤန့ၣ်နီၤ NARAL လၢဟံးမူဒါလၢအဝဲန့ၣ်ကီၢ်စဲၣ်တပၤန့ၣ် ဒီး Secretary of Transportation နီၤ NARAL လၢဟံးမူဒါဘၣ်ဃးဒီး တၢ်ဝံစိာ်တီဆှၢတၢ်လဲၤထီၣ်က့ၤလီၤနီၤ တမ့ၢ်ထဲလီၤလၢ တၢ်ဝံစိာ်တီဆှၢတၢ်ဖိတၢ်လံၤဘၣ် ပာ်ဃုာ်စ့ၢ်ကီးဒီး bus သ့ၣ်မတၤသ့ၣ်တဖၣ်န့ၣ်နီၤ လၢအဝဲန့ၣ် city မတၤဒ်လဲၣ် train လၢအဟးလၢ city ပူၤတဖၣ်န့ၣ် ဘျီဒ်န့ၣ် subway နီၤ ဒ်သိးမ့မ့ၢ်လၢ New York သ့ၣ်မတၤသ့ၣ် ဒီး Washington သ့ၣ် အိၣ်ဒီး subway သ့ၣ်န့ၣ် Secretary of Transportation န့ၣ် အဝဲဟံးမူဒါဘၣ်ဃးလၢတၢ်လဲၤတၢ်က့ၤ တၢ်ဝံစိာ်တီဆှၢတဖၣ် NARAL ဟံးမူဒါလၢတဖၣ်န့ၣ် ဒီးဆူညါတခါန့ၣ် Secretary of the Treasury နီၤ Treasury န့ၣ် အကဲဝဲဒၣ်တၢ်ထူးတၢ်တီၤနီၤ နာ်က့ NARAL လၢဟံးမူဒါဘၣ်ဃးတၢ်ထူးတၢ်တီၤစံးတၢ်န့ၣ် ဘၣ်ဃးဒီးထံကီၢ်တဘ့ၣ်အကျိၣ်စ့ဂ့ၢ်ကျိၤမ့ၢ်နီၤ အဝဲဟံးမူဒါလၢတၢ်တဖၣ်န့ၣ် ဆူညါတခါန့ၣ် Secretary of Veterans Affairs နီၤ Veterans န့ၣ် ကဲဝဲဒၣ်သုးလီၢ်လံၤမ့ၢ်နီၤ ပှၤလၢအကဲတ့ၢ်သုးလၢအပူၤကွံာ်မ့ၢ်နီၤ Affairs စံးတၢ်န့ၣ် အတၢ်မူတၢ်ရၤမ့ၢ်နီၤ အဃိသတးန့ၣ် Secretary of Veterans Affairs န့ၣ် NARAL လၢဟံးမူဒါဘၣ်ဃးဒီးသုးလီၢ်လံၤ တၢ်မူတၢ်ရၤတဖၣ်နီၤ လၢတၢ်ကွၢ်ထွဲက့ၤသုးလီၢ်လံၤတဖၣ်သ့ၣ်မနုၤသ့ၣ်မ့ၢ်နီၤ ဒီးဆူညါတခါန့ၣ် Attorney General, Attorney န့ၣ် ကဲဝဲဒၣ်ပီၢ်ရီနီၤ General စံးတၢ်န့ၣ် ကဲဝဲဒၣ်ခိၣ်ကျၢၢ်မ့ၢ်နီၤ အဃိသတးန့ၣ် Attorney General န့ၣ် ကဲဝဲဒၣ်ပီၢ်ရီခိၣ်ကျၢၢ်နီၤ ဒီးကတၢၢ်န့ၣ် ကဲဝဲဒၣ် Vice President နီၤ အဝဲန့ၣ် ကီၢ်ခိၣ်ခံဂၤတဂၤ အဃိသတးန့ၣ် NARAL ခဲလၢာ်န့ၣ် အိၣ်ဝဲဒၣ် 15 ဂၤနီၤ, ဒီးမူဒါတဂၤစုာ်စုာ်န့ၣ် လီၤဆီမ့ၢ်နီၤ 15 ခါ, ဒီးပာ်ဃုာ်ဝဲဒၣ်ဒီး ကီၢ်ခိၣ်ခံဂၤတဂၤန့ၣ် ကဲထီၣ်ဝဲဒၣ် အဝဲန့ၣ် 16 ခါနီၤ, 10 ပှၤလၢအမၤတၢ်လၢအဝဲန့ၣ် တၢ်ဟ့ၣ်ကူၣ် ကီၢ်ခိၣ်အပှၤကူၣ်လိာ်တၢ်ကရၢန့ၣ် ဝဲဒၣ်ခဲလၢာ် 16 ဂၤမ့ၢ်နီၤ. အဃိသတးန့ၣ် ယဖးထီၣ်မုၢ်ကၢၢ်ဆၢန့ၣ် ရှဲပၠးသုလီၤ. နာ်က့လၢသုမ့ၢ်မၤလိန့ၣ်နီၤ သုကစးဟံးထီၣ်န့ၣ်လၢ အညီကတၢၢ်လၢသုဂီၢ်တခါန့ၣ် သုစံးဆၢသ့လီၤ ခံခါမ့ၢ်နီၤ, ဒီးသုစံးဆၢသ့လီၤ. ဘၣ်မနုၤဃိလဲၣ် တၢ်သံကွၢ်တဲဝဲဒၣ်နီၤ What are two cabinet level positions နီၤ, အဝဲန့ၣ်လီၢ်လၤခံခါလၢ အဝဲန့ၣ် ကီၢ်ခိၣ်အပှၤကူၣ်လိာ်တၢ်ကရၢပူၤန့ၣ်နီၤ မနုၤတဖၣ်လဲၣ်, ဒီးနတဲပၠးအီၤခံခါနီၤ လၢနကစၢ်ဘၣ်သးတဲ. ဒီးနီၣ်ဂံၢ် 37 နီၤ, နီၣ်ဂံၢ် 37, What does the judicial branch do နီၤ, judicial န့ၣ် သုနီၣ်ဘၣ်ဒံးဧါ, judicial န့ၣ် ဘၣ်ဃးဝဲဒၣ်လၢအဝဲန့ၣ် စံၣ်ညီၣ်ပီတ့နီၤ, judicial န့ၣ် အကဲဝဲဒၣ် judicial န့ၣ် ကဲဒၣ်စံၣ်ညီၣ်ပီတ့နီၤ. တၢ်လၢစံၣ်ညီၣ်ပီတ့အဒ့လၢကီၢ်အမဲရကၤပူၤန့ၣ် မၤမနုၤလဲၣ်နီၤ, စံၣ်ညီၣ်ပီတ့အမူဒါန့ၣ်မနုၤလဲၣ်နီၤ. ဖဲအံၤန့ၣ် ကွဲးလီၤဝဲဒၣ် လွံၢ်ခါမ့ၢ်နီၤ, နာ်က့ဒ်သိးယတဲန့ၣ်နီၤ နဃုထၢလၢအဝဲန့ၣ် တခါဒီးနစံးဆၢသ့လီၤ. တၢတခါန့ၣ် reviews laws, review စံးတၢ်န့ၣ်နီၤ ကွၢ်ကဒါက့ၤဝဲဒၣ်အဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢတဖၣ်နီၤ, ကွၢ်ကဒါက့ၤန့ၣ် တမ့ၢ်ထဲလၢဖးကွၢ်အံၤန့ၣ် အဝဲသ့ၣ်ကဘၣ်သမံသမိးကွၢ်ဝဲ တၢ်သိၣ်တၢ်သီလၢပှၤထုးထီၣ်လၢအပူၤကွံာ်န့ၣ်မ့ၢ် အဘၣ်ထွဲဒ်အီၤတၢ်အိၣ်သးခဲအံၤဧါနီၤ, လၢစိၤဆၢကတီၢ်ခဲအံၤဧါနီၤ, ဒ်န့ၣ်တဖၣ် ဒီးမ့တမ့ၢ်တၢ်သိၣ်တၢ်သီလၢအထုးထီၣ်ဝဲန့ၣ် မ့ၢ်အဘၣ်လိာ်ဖိးမံစ့ၢ်ကီးဒီး အဝဲန့ၣ်ထံကီၢ် အတၢ် ထံကီၢ် အတၢ်ဘျၢခိၣ်သ့ၣ်ဧါလၢ constitution ပူၤကဲနီၤ. တၢတခါန့ၣ် reviews laws ကွၢ်ကဒါက့ၤ တၢ်သိၣ်တၢ်သီတၢ်ဘျၢတဖၣ်, ခံခါတခါန့ၣ် explains laws နီၤ, ရှဲပၠးနီၤ ဝဲဒၣ်အဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢတဖၣ်နီၤ. ဒီးတၢ်လၢထံကီၢ်တၢ်သိၣ်တၢ်သီတၢ်ဘျၢန့ၣ် ပှၤကွဲးဝဲန့ၣ်နီၤ ပှၤမုၢ်ဆ့ၣ်မုၢ်ဂီၤ ဒ်သိးဝဲပှၤန့ၣ် ပတနၢ်ပၢၢ်ဘၣ်, ပဖးနာ်က့သ့ၣ် အခီပညီန့ၣ် ဒ်လဲၣ်န့ၣ် ပထုးထီၣ်လၢတၢ်အိၣ်သးဖီခိၣ်တဘၣ်ဘၣ်အဃိသတးန့ၣ်နီၤ ဒ်သိးပီၢ်ရီသ့ၣ် အဝဲန့ၣ်စံၣ်ညီၣ်ကွီၢ်သ့ၣ် အဝဲသ့ၣ်အိၣ်ဒီးအမူဒါလၢကဘၣ် ရှဲပၠးဝဲဒၣ်ပှၤမ့ၢ်နီၤ. အဃိသတးန့ၣ် explains န့ၣ် ရှဲပၠးနီၤ, explains laws. ဒီးသၢဖျၢၣ်ဖျၢၣ်န့ၣ် resolve disputes, disputes မ့တမ့ၢ် disagreement နီၤ, dispute န့ၣ် ကဲဝဲဒၣ်တၢ်သးတလီၤပလိာ်, မ့တမ့ၢ် disagreement, disagreement စ့ၢ်ကီး ကဲဝဲဒၣ်တၢ်သးတလီၤပလိာ်မ့ၢ်နီၤ, resolve န့ၣ် အဲၣ်ဒိးစံးန့ၣ် ဘှါရှဲဝဲဒၣ်တၢ်မူတၢ်ရၢ်မ့ၢ်နီၤ, ဒ်သိးပှၤမ့ၢ်လဲၤထီၣ်ခီလၢတၢ်ဂ့ၢ်တမံၤမံၤန့ၣ် အဝဲသ့ၣ်အမူဒါလၢကဘၣ်ဘှါရှဲဝဲမ့ၢ်နီၤ. နာ်က့ မ့မ့ၢ်ဝဲဒၣ်လၢ federal court နီၤ, federal န့ၣ် အဝဲန့ၣ် ပဒိၣ်အခီၣ်န့ၣ် အဝဲဘှါရှဲလီၤတၢ်ဂ့ၢ်လၢအဒိၣ် ဒ်သိးလၢ state တဘ့ၣ်ဒီးတဘ့ၣ်အဘၢၣ်စၢၤမ့ၢ်နီၤ. မ့မ့ၢ်လၢအဒိဒ်သိး ပှၤနီၣ်ကါဒီး ပှၤနီၣ်ကါမူဒီး ပှၤတဲဘၣ်ပှၤညီသံအကန့ၣ်သ့ၣ် မ့တမ့ၢ်ပှၤနီၣ်ကါမူဒီး ပလံၤဖီကန့ၣ် လဲၤထီၣ်ဝဲဒၣ်ခီၣ်လၢအဝဲန့ၣ်န state ပူၤလီၤ ကဲဒၣ် ခီၣ်လၢနလီၢ်ကဝီၤပူၤလီၤမ့ၢ်နီၤ. ဒီးအဝဲန့ၣ်လွံၢ်ဖျၢၣ်ဖျၢၣ်န့ၣ် decides if a law goes against the constitution ဒီးအဝဲသ့ၣ်ကဘၣ်ဆၢတဲာ်ဝဲဒၣ်လၢ အဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢန့ၣ် အထီဒါလိာ်သးဒီးထံကီၢ်တၢ်ဘျၢခိၣ်သ့ၣ်ဧါနီၤ constitution ဧါနီၤ. အဒိနီၤ လၢအပူၤကွံာ်န့ၣ် အမဲရကၤပူၤန့ၣ် အိၣ်ဒီးတၢ်ဒူၣ်တၢ်ဆၢလၢအဝဲန့ၣ် ပှၤသူၣ်ဖံးဖိန့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ် ဒ်သိးဒီးအဝဲန့ၣ် ဒ်သိးဒီးပှၤဝါဖံးဖိဘၣ်နီၤ, ဒ်သိးဒီးကလၤဝါဘၣ်. ဒီးလၢခံန့ၣ် ပှၤက့ၤကွၢ်က့ၤတၢ်သိၣ်တၢ်သီတၢ်ဘျၢခါန့ၣ် အလဲၤထီဒါဝဲဒၣ်တၢ်ဘျၢခိၣ်သ့ၣ်နီၤ. ဘၣ်မနုၤဃိလဲၣ်လၢ ပူၤကွံာ်လၢ ပစးထီၣ်မၤလိသီသီခါန့ၣ် တဲဒၣ်လၢထံကီၢ်တဘ့ၣ်န့ၣ်နီၤ ပှၤကိးဂၤဒဲးအိၣ်ဒီးတၢ်သဘျ့လၢ တၢ်သးသမူအဂီၢ် ဒီးတၢ်သဘျ့လၢကဃုဝဲဒၣ်တၢ်သူၣ်ဖှံသးညီနီၤ. ဘၣ်ဆၣ်ဒီး ဒီးတၢ်တီၢ်တုၤသိတဖၣ်နီၤ တၢ်တဖၣ်န့ၣ်တအိၣ်ဘၣ်အဃိသတးန့ၣ်နီၤ က့ၤထီဒါက့ၤဝဲဒၣ်တၢ်ဘျၢခိၣ်သ့ၣ်လၢပှၤပာ်လီၤအဃိသတးန့ၣ် လၢခံန့ၣ် တၢ်မၤလီၤမၢ်ကွံာ်အီၤဒ်သိး slavery နီၤ တၢ်ကဲကုၢ်သ့ၣ်မတၤသ့ၣ် ဒီးတၢ်ဘျၢလၢအထီဒါတၢ်တဆၢန့ၣ် ပှၤက့ၤမၤလီၤမၢ်က့ၤဝဲလၢခံမ့ၢ်နီၤ. နီၣ်ဂံၢ် 37 နီၤ What does the judicial branch do နီၤ. စံၣ်ညီၣ်ပီတ့အဒ့န့ၣ် မၤတၢ်မနုၤလဲၣ်နီၤ, reviews laws နီၤ, ကွၢ်ကဒါက့ၤထံကီၢ်တၢ်သိၣ်တၢ်သီတၢ်ဘျၢတဖၣ်, explains laws နီၤ, ရှဲပၠးဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢ, resolves dispute disagreement ဘှါရှဲတၢ်ဂ့ၢ်ကီ, decides if a law goes against the constitution ဆၢတဲာ်ဝဲဒၣ်လၢ တၢ်ဘျၢတခါခါမ့ၢ်အလဲၤထီဒါလိာ်သးဒီးတၢ်ဘျၢခိၣ်သ့ၣ်ဧါနီၤ. ဒီးပကလဲၤလၢနီၣ်ဂံၢ် 38 နီၤ, 38 န့ၣ် What is the highest court in the United States? The highest န့ၣ် အထီကတၢၢ်နီၤ, court န့ၣ် အကဲဝဲဒၣ် court န့ၣ် အကဲဝဲဒၣ် အိၣ်လၢယခိၣ်နူာ်မ့ၢ်ကတဲအီၤသးပ့ၤနီၣ် လၢပှၤကညီကျိာ် give me one second ကတဲအီၤဒၣ်ဝဲန့ၣ်န့ၣ် အဝဲသးပ့ၤနီၣ် ကွီၢ်ဘျီနီၤ, တဲကလိာ်အသလၢဟးသးပ့ၤနီၣ်ပှၤကညီကျိာ်, court န့ၣ် အကဲဝဲဒၣ်ကွီၢ်ဘျီမ့ၢ်နီၤ. What is the highest court in the United States? လၢကီၢ်အမဲရကၤပူၤန့ၣ် ကွီၢ်ဘျီလၢအထီကတၢၢ်န့ၣ် အမံၤဒ်လဲၣ်နီၤ, ကဲဝဲဒၣ် the Supreme Court နီၤ, the Supreme Court အမံၤလၢ Supreme Court နီၤ. အဝဲန့ၣ် Supreme န့ၣ် အခီပညီစံးယၤန့ၣ် ကဲဒၣ်ဒိၣ်ကတၢၢ်ထီကတၢၢ်နီၤ, court န့ၣ် အကဲဝဲဒၣ်ကွီၢ်ဘျီမ့ၢ်နီၤ. အဃိသတးန့ၣ် တၢ်လၢ Supreme Court န့ၣ် အကဲဝဲဒၣ် federal court လၢအစိကမီၤအဒိၣ်ကတၢၢ်နီၤ. ဒီး အါတက့ၢ်န့ၣ်နီၤ ဒ်သိးတၢ်မူတၢ်ရၤမ့ၢ်ကဲထီၣ်န့ၣ်နီၤ ပှၤဘှါရှဲဝဲဒၣ်လၢ စးထီၣ်ဝဲဒၣ်လၢအဝဲန့ၣ် ခိးအဆံးဆံးဖိ ဒီးခိးအဆံးဖိဘှါရှဲမ့ၢ်တန့ၢ်ဘၣ်န့ၣ် လဲၤထီၣ်လၢ state, state ဘှါရှဲမ့ၢ်တန့ၢ် လဲၤထီၣ်လၢ federal နီၤ, federal ဘှါရှဲဝဲမ့ၢ်တန့ၢ်ဘၣ်န့ၣ် က့ၤကတၢၢ်က့ၤဝဲဒၣ်လၢ Supreme Court နီၤ, လၢခိးလၢအထီကတၢၢ်မ့ၢ်နီၤ. အဝဲန့ၣ် နီၣ်ဂံၢ် 38 နီၤ, What is the highest court in the United States? လၢကီၢ်အမဲရကၤပူၤန့ၣ် ကွီၢ်ဘျီလၢအထီကတၢၢ်န့ၣ် မ့ၢ်မနုၤလဲၣ်နီၤ, the Supreme Court နီၤ, ကဲဝဲဒၣ် Supreme Court အဝဲန့ၣ်ကွီၢ်ဘျီလၢအထီကတၢၢ်နီၤ. ဒီးနီၣ်ဂံၢ် 39 နီၤ, 39 န့ၣ် How many justices are on the Supreme Court နီၤ, justice န့ၣ် ကဲဝဲဒၣ်စံၣ်ညီၣ်ကွီၢ်နီၤ, attorney န့ၣ် အကဲဝဲဒၣ် ပီၢ်ရီ, မ့မ့ၢ် justice န့ၣ် စံၣ်ညီၣ်ကွီၢ် လီၤဆီလိာ်သးတစဲးဖိနီၤ, စံၣ်ညီၣ်ကွီၢ်န့ၣ် အဝဲအိၣ်ဒ်လၢအဝဲန့ၣ် ပီၢ်ရီအဖီခိၣ်ဒံးနီၤ. ဒီးလၢအဝဲန့ၣ် ခိးလၢအထီကတၢၢ်လၢကီၢ်အမဲရကၤပူၤန့ၣ်နီၤ စံၣ်ညီၣ်ကွီၢ်န့ၣ် အိၣ်ဝဲဒၣ်ခွံဂၤနီၤ. လၢအပူၤကွံာ်န့ၣ် တၢ်တပာ်ပနီၣ်ဝဲဒၣ်လၢစံၣ်ညီၣ်ကွီၢ်ကဘၣ်အိၣ်ပှဲၤဂၤပှဲၤဂၤဘၣ်. လၢအပူၤကွံာ်ပူၤကွံာ်န့ၣ် အိၣ်ဝဲဒၣ်အဂၤ 10 ဒီးအစှၤကတၢၢ်န့ၣ်ဃုဂၤ, ဘၣ်ဆၣ်ဒီးခဲအံၤန့ၣ် အိၣ်ဝဲဒၣ်ခွံဂၤနီၤ. ဒီးနီၣ်ဂံၢ် 40 နီၤ, What is the Chief Justice of the United States now နီၤ. ခဲအံၤန့ၣ်နီၤ ကီၢ်အမဲရကၤ အကွီၢ်ဘျီအထီကတၢၢ် အဝဲန့ၣ် အဝဲစံၣ်ညီၣ်ကွီၢ်အခိၣ်န့ၣ်မ့ၢ်မတၤလဲၣ်နီၤ. Chief Justice န့ၣ် ကဲဝဲဒၣ်စံၣ်ညီၣ်ကွီၢ်အခိၣ်ဒိၣ်ကတၢၢ်နီၤ, န့ၣ်ကဲဝဲဒၣ် John Roberts နီၤ, John Roberts အဝဲအမံၤလၢ John Roberts အဝဲန့ၣ်ဘၣ်တၢ်ဃုထၢ ဖဲလၢအဝဲန့ၣ် စံၣ်ညီၣ်ကွီၢ်အပူၤကွံာ်တဂၤသံဝံၤ ဖဲလၢအဝဲန့ၣ် 2005 ဖဲန့ၣ်န့ၣ် ဘၣ်တၢ်ဃုထၢထီၣ်လၢ ကီၢ်ခိၣ် George W. Bush ဒီးအဝဲကဲဝဲဒၣ်စံၣ်ညီၣ်ကွီၢ်အခိၣ် တုၤလၢခဲခဲအံၤမ့ၢ်နီၤ. ဒီးစံၣ်ညီၣ်ကွီၢ်အခိၣ်န့ၣ် အဝဲကဲဝဲဒၣ်စံၣ်ညီၣ်ကွီၢ်သ့တုၤဝဲဒၣ်လၢ အအိၣ်ဘှံးမ့ၢ်နီၤ, တုၤလၢအအီၣ်ပ့ၤစ့ မ့တမ့ၢ်ဘၣ်ဒီး ခွံကလးဒိ မ့ၢ်သံမ့ၢ်ပှၢ်ကဲအီၤတမံၤမံၤန့ၣ်မးန့ၣ် ဘၣ်ဃုထၢဒၣ်ဒၣ်အသီတဂၤမ့ၢ်နီၤ. နီၣ်ဂံၢ် 40 နီၤ, Who is the Chief Justice of the United States now? ခဲအံၤကီၢ်စၢဖှိၣ် စံၣ်ညီၣ်ကွီၢ်အခိၣ်ကတၢၢ်န့ၣ်မ့ၢ်မတၤလဲၣ်, John Roberts, John Roberts. ဒီးနီၣ်ဂံၢ် 41 နီၤ, ယကိာ်ယဃ့ နီၣ်ဂံၢ် 41 န့ၣ်, နီၣ်ဂံၢ် 41 န့ၣ်နီၤ အဝဲန့ၣ် နီၣ်ဂံၢ် 39 န့ၣ် စးထီၣ်ဝဲဒၣ်မုၢ်ကလၢကဘျံးဘၣ်တဆံနီၤ ယသးပ့ၤနီၣ်တဲပျးသ့, နီၣ်ဂံၢ် 41 န့ၣ် Under our constitution, one powers, sorry, some powers belong to the federal government. What is one power of the federal government? Under our constitution နီၤ လၢပထံကီၢ်တၢ်သိၣ်တၢ်သီ တၢ်ဘျၢခိၣ်သ့ၣ်နီၤ constitution နီၤ အဖီလာ်န့ၣ် some powers နီၤ တၢ်စိတၢ်ကမီၤတနီၤန့ၣ် belong န့ၣ် ဘၣ်ထွဲ belong to the federal government ဘၣ်ထွဲဒီးထံကီၢ်ပဒိၣ်န့ၣ်လီၤ. What is one power of the federal government? နီၤ federal government န့ၣ် ထံကီၢ်အပဒိၣ် power နီၤ တၢ်စိကမီၤတခါလၢအဘၣ်ဃးဒီး ထံကီၢ်အပဒိၣ်န့ၣ်မ့ၢ်မနုၤလဲၣ်နီၤ. What is one power of the federal government နီၤ ထံကီၢ်အပဒိၣ်အတၢ်စိတၢ်ကမီၤတခါန့ၣ်မ့ၢ်မနုၤလဲၣ်နီၤ. ဒီးတၢ်စံးဆၢန့ၣ် တၢဖျၢၣ်န့ၣ်နီၤ to print money နီၤ to print money, print န့ၣ် ထုးထီၣ် money န့ၣ်စ့နီၤ ပဒိၣ်နီၤ ထံကီၢ်ပဒိၣ်န့ၣ် အိၣ်ဒီးအဝဲန့ၣ်တၢ်စိကမီၤလၢကထုးထီၣ်ဝဲဒၣ်စ့မ့ၢ်နီၤ print ထီၣ်ဝဲဒၣ်စ့လၢပသူတခါအံၤနီၤ. ခံဖျၢၣ်တဖျၢၣ်န့ၣ် to declare war နီၤ declare န့ၣ် ဘိးဘၣ်ရၤလီၤ war န့ၣ် တၢ်ဒုးမ့ၢ်နီၤ အဒိဒ်သိး မ့ၢ် declare war စံးအန့ၣ် အဒိ တမံၤလၢဘိးဘၣ်ရၤလီၤထဲလၢကီၢ်ပူၤ အဒိကလဲၤဒုးတၢ်လၢထံကီၢ်တဘ့ၣ်ဘ့ၣ်ဧါ အဝဲန့ၣ် ထံကီၢ်ပဒိၣ်န့ၣ် အဝဲအိၣ်ဒီးတၢ်စိကမီၤလၢကဆၢတဲာ်ဝဲဒၣ်မ့ၢ်နီၤ declare war နီၤ ဘိးဘၣ်ရၤလီၤ ဘိးဘၣ်လီၤဝဲဒၣ် သုး သုးတမ့ၢ်ဘၣ် war န့ၣ် အကဲမတၤလဲၣ် အကဲသုးနီၤ တၢ်ဒုးတၢ်ယၤ ယတဲယခိၣ်နူာ်လီၤဘှံးဧါ war န့ၣ် အကဲဝဲဒၣ်တၢ်ဒုးတၢ်ယၤနီၤ to declare war န့ၣ် ပဒိၣ်န့ၣ် အဝဲအစိကမီၤအိၣ်ဝဲဒၣ်လၢဟ့ၣ်လီၤတၢ်ကလုၢ်လၢကဒုးတၢ်မ့ၢ်နီၤ ကဒုးတၢ်လၢထံကီၢ်တဘ့ၣ်ဘ့ၣ်မ့ၢ်နီၤ to create an army နီၤ ဒုးအိၣ်ထီၣ်ဝဲဒၣ်သုးမုၢ်နီၤ create န့ၣ် ဒုးအိၣ်ထီၣ် army န့ၣ် သုးမုၢ်နီၤ to make treaties နီၤ treaties န့ၣ် လံာ်ဃံးဃာ် မၤလံာ်ဃံးဃာ်ဒီးထံဂုၤကီၢ်ဂၤတဖၣ်ဒ်န့ၣ်န့ၣ်နီၤ အဃိသတးန့ၣ် အိၣ်ဝဲဒၣ်လွံၢ်ဖျၢၣ် to print money ထုးထီၣ်စ့ declare war ဒုးအိၣ်ထီၣ်တၢ်ဒုး create an army ဒုးအိၣ်ထီၣ်သုးမုၢ် to make treaties မၤလံာ်ဃံးဃာ်နီၤ ဒီးတၢ်သံကွၢ် 41 နီၤ Under our constitution, some powers belong to the federal government. လၢပ constitution အဖီလာ်န့ၣ် တၢ်စိတၢ်ကမီၤတနီၤ ဘၣ်ထွဲဒီး မ့တမ့ၢ်အိၣ်လၢအဝဲန့ၣ် ထံကီၢ်ပဒိၣ်အစုပူၤန့ၣ်လီၤ. What is one power of the federal government? နီၤ ထံကီၢ်ပဒိၣ်အတၢ်စိကမီၤတခါန့ၣ်မ့ၢ်မနုၤလဲၣ်နီၤ. အိၣ်ဝဲဒၣ်လွံၢ်ခါ နစံးဆၢန့ၢ်အီၤထဲတခါသ့လီၤနီၤ. To print money ကထုးထီၣ်ရၤလီၤစ့, to declare war ရၤလီၤတၢ်ဒုး, ဒုးတၢ်မ့ၢ်နီၤ, ဟ့ၣ်လီၤတၢ်ကလုၢ်လၢကဒုးတၢ်, to create an army ဒုးအိၣ်ထီၣ်သုးမုၢ်, to make treaties မၤလံာ်ဃံးဃာ်တဖၣ်နီၤ. ဒီးနီၣ်ဂံၢ် 42 နီၤ, နီၣ်ဂံၢ် 42 န့ၣ် under our constitution, some powers belong to the states. လၢပ constitution အဖီလာ်န့ၣ်နီၤ အပူၤန့ၣ်သ့စ့ၢ်ကီးလီၤ. Some powers နီၤ တၢ်စိတၢ်ကမီၤတနီၤ belong ဘၣ်ထွဲဒီး to the states ဘၣ်ထွဲဒီးကီၢ်စဲၣ်တဖၣ်န့ၣ်လီၤ. Under our constitution, some powers belong to the states. လၢပ constitution အပူၤန့ၣ်နီၤ အဝဲန့ၣ် ညီဒိၣ်လၢပတဲလၢ constitution နီၤ, constitution န့ၣ် အကဲလီၤလၢလံာ်လၢပှၤကွဲးဒၣ်ထံကီၢ်တၢ်ဘျၢခိၣ်သ့ၣ်လီၤနီၤ. ဒီးပ constitution အပူၤန့ၣ် တၢ်စိကမီၤတနီၤန့ၣ် ဘၣ်ထွဲဒီးကီၢ်စဲၣ်န့ၣ်လီၤ. What is one power of the states? နီၤ ကီၢ်စဲၣ်တဖၣ်အတၢ်စိကမီၤတခါန့ၣ်မ့ၢ်မနုၤလဲၣ်နီၤ. တၢ်န့ၣ်နီၤ provide schooling and education နီၤ ဟ့ၣ်ဝဲဒၣ် ကၠိကီၢ်သ့ၣ် ဒီးတၢ်ကူၣ်ဘၣ်ကူၣ်သ့ၣ်တဖၣ်နီၤ, ဒုးအိၣ်ထီၣ်ဝဲဒၣ်ကၠိကီၢ်ဒီးတၢ်ကူၣ်ဘၣ်ကူၣ်သ့ၣ်တဖၣ်, provide protection နီၤ police နီၤ ဟ့ၣ်လီၤဝဲဒၣ်ဒ်သိးတၢ်ဒီသဒၢ ဒ်အမ့ၢ်ဝဲဒၣ် ပၢၤကီၢ်တဖၣ် provide safety နီၤ, ဟ့ၣ်လီၤတၢ်ဘံၣ်တၢ်ဘၢဒ်အမ့ၢ်ဝဲဒၣ် fire department နီၤ, မ့ၣ်အူ ပှၤမၤသံမ့ၣ်အူ department နီၤ အကရၢတဖၣ်နီၤ, give a driver's license ဟ့ၣ်လီၤဝဲဒၣ် တၢ်နီၣ်ကါအ license မ့ၢ်နီၤ, ပှၤနီၣ်ကါ license, driver license, approve zoning and land use နီၤ, approve န့ၣ် အဝဲန့ၣ် ဒ်သိး approve န့ၣ် တူၢ်လိာ်မ့ၢ်နီၤ, zoning and land use, zoning စံးတၢ်န့ၣ် ဒ်သိး တၢ်သူၣ်လီၤဝဲဒၣ်ဝ့ၢ်သ့ၣ်မတၤသ့ၣ်ဒီး တၢ်သူဝဲဒၣ်အဝဲန့ၣ် တၢ်လီၢ်တၢ်ကျဲ, အဒိဒ်သိးလၢ ပှၤမ့ၢ်ကသူၣ်ထီၣ်ဝဲဒၣ် ဒ်သိး ပှၤမ့ၢ်ကသူၣ်ထီၣ်ဝဲဒၣ် ကၠိဧါ, မ့တမ့ၢ်ဒီးပှၤမ့ၢ်ကတ့အါထီၣ်ကျဲဧါသ့ၣ်မတၤသ့ၣ်, ပှၤဘၣ်သူလဲၤထီၣ်တၢ်လီၢ်တၢ်ကျဲဧါ, ဘၣ်ဃးလၢ zoning ဒီး ဘၣ်ဃးလၢဟီၣ်ခိၣ်ပ့ၤတဖၣ်န့ၣ်နီၤ, အိၣ်ဝဲဒၣ်လၢအဝဲန့ၣ် ကီၢ်စဲၣ်အစုပူၤနီၤ, power န့ၣ်အိၣ်လၢကီၢ်စဲၣ်အစုပူၤနီၤ. 42 နီၤ, under our constitution နီၤ, လၢပ constitution အပူၤန့ၣ် some powers belong to the states နီၤ, တၢ်စိကမီၤတနီၤန့ၣ် ဘၣ်ထွဲဒီး မ့တမ့ၢ်အိၣ်လၢ states နီၤ, ကီၢ်စဲၣ်တဖၣ်အစုပူၤန့ၣ်လီၤ. What is one power of the states? ကီၢ်စဲၣ်တဖၣ် အတၢ်စိကမီၤတခါန့ၣ်မ့ၢ်မနုၤလဲၣ်နီၤ, provide schooling and education နီၤ, ဟ့ၣ်ဝဲဒၣ် ကၠိကီးဒီးတၢ်ကူၣ်ဘၣ်ကူၣ်သ့, provide protection, police နီၤ, ဟ့ၣ်ဝဲဒၣ်တၢ်ဒီသဒၢဒ်အမ့ၢ်ဝဲဒၣ်ပၢၤကီၢ်, provide safety ဟ့ၣ်ဝဲဒၣ်တၢ်ဘံၣ်တၢ်ဘၢ ဒ်အမ့ၢ်ဝဲဒၣ် fire department တဖၣ်နီၤ, ပှၤမၤသံမ့ၣ်အူကရၢတဖၣ်, give a driver's license ဟ့ၣ်ဝဲဒၣ် driver license, approve zoning and land use နီၤ, approve န့ၣ် တူၢ်လိာ်ဝဲဒၣ်ဒ်သိး တၢ်သူဝဲဒၣ်ဟီၣ်ခိၣ်ကပ့ၤလၢ state ပူၤတဖၣ်နီၤ. အဝဲန့ၣ်နီၤ နဃုထၢဒီးနစံးဆၢထဲတခါအိၣ်သ့လီၤနီၤ, နဘၣ်စံးဆၢကိးဖျၢၣ်ဒဲးဘၣ်နီၤ, 36 မံးနံးလံခဲအံၤန့ၣ်. ကဲ ခဲအံၤန့ၣ် ပကလဲၤဒၣ်လၢနီၣ်ဂံၢ် 43 နီၤ, ယဆိကမိၣ်ပကလဲၤတုၤလၢအကတၢၢ်အိၣ်ဝဲဒၣ် 47 ဖျၢၣ်လီၤမ့ၢ်နီၤ. အဃိသတးန့ၣ် ကယံာ်ထီၣ်တစဲးဖိလီၤနီၤ. နာ်က့ပမ့ၢ်မၤသီတခါန့ၣ် ကအိၣ်တ့ၢ်စှၤဖျၢၣ်ဒီးကဘှံးဘှါလၢသုဂီၢ်အဃိသတးန့ၣ် ပကလဲၤနီၣ်ဂံၢ် 43 နီၤ. နီၣ်ဂံၢ် 43 န့ၣ် အိၣ်ဝဲဒၣ်လၢကဘျံးပၤ 11 မ့ၢ်နီၤ. Who is the governor of your state now? ခဲအံၤန့ၣ်နီၤ နကီၢ်စဲၣ်အပဒိၣ်န့ၣ်နီၤ မ့ၢ်မတၤလဲၣ်နီၤ. အဝဲန့ၣ် တၢ်စံးဆၢအီၤဒ်န့ၣ်နီၤ answers will vary နီၤ. တၢ်စံးဆၢန့ၣ်နီၤ တဂၤဒီးတဂၤတဒ်သိးလိာ်သးဘၣ်. ဒီးဒိးသန့ၤအသးလၢ state လၢနအိၣ်အပူၤန့ၣ်နီၤ နကီၢ်ခိၣ်န့ၣ်မ့ၢ်မတၤမတၤလဲၣ်န့ၣ် နဃုသ့ၣ်ညါသ့နီၤ. နလဲၤဝဲဒၣ်လၢ www.nga.org/cms/governors နီၤ. အဝဲန့ၣ်နလဲၤလၢ website တခါန့ၣ်သ့, မ့တမ့ၢ်ဧါဒီး နမ့ၢ်သးလီလၢအညီန့ၣ် နလဲၤလၢ Google ဒီး နလဲၤဖၢလီၤတၢ်သံကွၢ်ဖဲန့ၣ်သ့နီၤ. အဒိ အဝဲန့ၣ်ပအိၣ်လၢ ယအိၣ်လၢ Minnesota နီၤ. ယကကွၢ်ဝဲဒၣ် Governor of Minnesota နီၤ. ကဲဝဲဒၣ် Tim Walz နီၤ. Minnesota အဝဲန့ၣ် အ governor န့ၣ် ကဲဝဲဒၣ် Tim Walz နီၤ. အဃိသတးန့ၣ် နအိၣ်လၢ state ဖဲလဲၣ်ဖဲလဲၣ်ဘ့ၣ်လဲၣ်န့ၣ် နလဲၤ Google လီၤဒ်န့ၣ်မ့ၢ်နီၤ. ဒီးနီၣ်ဂံၢ် 44 နီၤ. What is the capital of your state နီၤ. နကီၢ်စဲၣ်အဝ့ၢ်ခိၣ်န့ၣ် အမံၤဒ်လဲၣ်နီၤ. ဒီးနမ့ၢ်အိၣ်လၢ Minnesota န့ၣ် ဝ့ၢ်ခိၣ်န့ၣ် ကဲဝဲဒၣ် Saint Paul နီၤ. ဒီးနမ့ၢ်အိၣ်လၢ Colorado န့ၣ် Denver မ့ၢ်ဧါ, Colorado State အဝ့ၢ်ခိၣ်န့ၣ် Denver. အဃိသတးန့ၣ် ကွၢ်လၢနအိၣ်လၢ state တဘ့ၣ်တဘ့ၣ်အဝ့ၢ်ခိၣ်န့ၣ် မ့ၢ်မနုၤလဲၣ်နီၤ, နစံးဆၢဒ်နအိၣ် state အသိးနီၤ. ဒီးပကလဲၤလၢ 45 နီၤ, မ့ၢ်အဝဲန့ၣ်ဝ့ၢ်ခိၣ်ခါန့ၣ် တလိၣ်ရှဲပၠးအါဘၣ်အဃိသတး 45 န့ၣ် What are the two major political parties in the United States နီၤ. What are the two major, major န့ၣ် အခိၣ်သ့ၣ်နီၤ, political န့ၣ် ကဲဝဲဒၣ် ထံရူၢ်ကီၢ်သဲးနီၤ, parties နီၤ, ထံရူၢ်ကီၢ်သဲးအကရၢ, parties န့ၣ်အကရၢ in the United States ကီၢ်စဲၣ်ဖိ လၢကီၢ်စဲၣ်ဖိအပူၤန့ၣ်နီၤ ထံရူၢ်ကီၢ်သဲးအကရၢခိၣ်သ့ၣ်ခံခါန့ၣ် မ့ၢ်မနုၤတဖၣ်လဲၣ်နီၤ. မ့ၢ်ဝဲဒၣ် Democratic Democratic ဒီး Republican န့ၣ်လီၤ. Democratic န့ၣ် အကဲဝဲဒၣ် အကဲ Democratic နီၤ, မ့မ့ၢ် Republican န့ၣ် အကဲဝဲဒၣ်ထံဖိကစၢ်သနူဟါ translate လၢညါနီၤ, နာ်က့နတိၢ်န့ၢ်လၢ Democratic ဒီး Republican သ့လီၤမးနီၤ, အဝဲန့ၣ် လၢအပူၤကွံာ်န့ၣ်နီၤ, လၢအပူၤကွံာ်န့ၣ် ထံရူၢ်ကီၢ်သဲးအကရူၢ်သ့ၣ်န့ၣ် အိၣ်တဘျုးခါညါနီၤ, နာ်က့ထံရူၢ်ကီၢ်သဲးအကရူၢ်လၢအခိၣ်သ့ၣ်န့ၣ် အခိၣ်သ့ၣ်န့ၣ် အိၣ်ဝဲဒၣ်ခံဖု, လၢခဲခဲအံၤန့ၣ်မးနီၤ, အိၣ်ဝဲဒၣ်ခံဖုမးနီၤ, လၢခိၣ်သ့ၣ်န့ၣ်နီၤ, Democratic ဒီး Republican နီၤ. ဒီးနီၣ်ဂံၢ် 46 နီၤ, What is the political party of the president now နီၤ, ဒီး political party န့ၣ် အဝဲန့ၣ် ထံရူၢ်ကီၢ်သဲးကရၢနီၤ, president နီၤ, ကီၢ်ခိၣ် အသံကွၢ်ဝဲဒၣ်နီၤ, ကီၢ်ခိၣ်ခဲအံၤတဂၤ အထံရူၢ်ကီၢ်သဲးကရၢန့ၣ်မ့ၢ်မနုၤလဲၣ်နီၤ, ဒီးကီၢ်ခိၣ်ခဲအံၤတဂၤန့ၣ် အကဲဝဲဒၣ် Donald J Trump ဒီးအဝဲ အထံရူၢ်ကီၢ်သဲးကရၢန့ၣ် ထံရူၢ်ကီၢ်သဲး party န့ၣ် ကဲဝဲဒၣ် Republican မးနီၤ. ဒီးတၢ်စံးဆၢန့ၣ် ကမ့ၢ်ဝဲဒၣ် Republican အဃိသတးန့ၣ် နမ့ၢ်ဒိးစဲဘၣ်ဖုလၢဖဲလၢအဝဲန့ၣ် Donald J Trump ကဲဒ် president အခါအီၤဒ်န့ၣ် နကစံးဆၢဒၣ် Republican န့ၣ်, နာ်က့အဒိ နမ့ၢ်ဒိးစဲဘၣ်ဖုလၢဆူမဲာ်ညါ ဆူမဲာ်ညါတနံၤဒီးအဒိ ပှၤမ့ၢ်တဃုထၢလၢၤအီၤဘၣ်, ပှၤမ့ၢ်ဃုထၢထီၣ်အသီတဂၤဒ်န့ၣ် ကီၢ်ခိၣ်ဝဲန့ၣ် political party ကဲမတၤဒ်လဲၣ်အီၤဒ်န့ၣ် နဃုသ့ၣ်ညါဂ့ၤမးနီၤ, မ့တမ့ၢ်ဒီးလၢလံာ်ပူၤနာ်က့ကွဲးလီၤန့ၢ်နၤက့လီၤမးနီၤ. Okay, နီၣ်ဂံၢ် 46 နီၤ, What is the political party of the president now နီၤ, ကီၢ်ခိၣ်ခဲအံၤတဂၤ အထံရူၢ်ကီၢ်သဲးကရၢန့ၣ် မ့ၢ်မနုၤလဲၣ်နီၤ, Republicans နီၤ, Republican. ဒီးနီၣ်ဂံၢ် 47 နီၤ, ကတၢၢ်တဖျၢၣ်နီၤ, ကတၢၢ်တဖျၢၣ်န့ၣ်နီၤ, What is the name of the Speaker of the House of Representatives now နီၤ, ပှၤ အဝဲန့ၣ် တၢ်သံကွၢ်န့ၣ်တဲဝဲဒၣ်မးနီၤ, ခဲအံၤန့ၣ်နီၤ, ပှၤလၢအကဲဝဲဒၣ် ဘျီၣ်ဒိၣ်လၣ် အခိၣ်ကတၢၢ်တဂၤနီၤ, အမံၤဒ်လဲၣ်မးနီၤ, ဒီးအမံၤန့ၣ်မ့ၢ်ဝဲဒၣ် Nancy Pelosi မးနီၤ, န့ၣ်ကဲဝဲဒၣ် first name last name န့ၣ် Pelosi မး, အဝဲန့ၣ် မ့မ့ၢ်ဒိးစဲဝဲဒၣ်လၢအဝဲန့ၣ်တနံၤညါအပူၤဒီး ဘၣ်သ့ၣ်သ့ၣ်လၢပှၤခရံာ်အနၢ်လံာ်တခါအပူၤန့ၣ် အိၣ်လီၤမးနီၤ, ဒီးတၢ်သံကွၢ်တဖျၢၣ်နာ်က့ အဝဲန့ၣ် ဘၣ်သ့ၣ်သ့ၣ်ဆီတလဲသ့အဒိ နမ့ၢ်ဒိးစဲလၢလီၢ်ခံလီၢ်ခံဒီး အဝဲန့ၣ် the Speaker of the House မ့ၢ်ဆီတလဲအီၤဒ်န့ၣ် ဘၣ်သ့ၣ်ဆီလဲသ့မးနီၤ, နာ်က့ခဲခဲအီၤဒ်န့ၣ် ကဲဝဲဒၣ် Nancy Pelosi နီၤ, တၢ်သံကွၢ် 47 နီၤ, 47 န့ၣ် What is the name of the Speaker of the House of Representatives now? ခဲအံၤန့ၣ် ဘျီၣ်ဒိၣ်လၣ်အခိၣ်ကတၢၢ်တဂၤန့ၣ် အမံၤဒ်လဲၣ်နီၤ, Nancy Pelosi နီၤ, ကဲဝဲဒၣ်တၢ်စံးဆၢ, ဒီးတဟါညါအံၤန့ၣ် ပမၤဝဲဒၣ်အဝဲန့ၣ် Part B လၢအမ့ၢ်ဝဲဒၣ် ပဒိၣ်အတၢ် အမဲရကၤပဒိၣ်အတၢ်ဆီလီၤသးအက့ၢ်အဂီၤန့ၣ် ဝံၤလံနီၤ, ဘၣ်ဃးလၢ Part B န့ၣ် ပတီၤထီၣ်ဝဲဒၣ်တၢ်ဂီၤမူ video ခံခါမးနီၤ, ပူၤကွံာ်တခါဒီးတခါဝဲအံၤ, ဘၣ်မနုၤဃိလဲၣ်န့ၣ် တၢ်သံကွၢ်ခဲလၢာ် တၢ်သံကွၢ်နီၣ်ဂံၢ်န့ၣ် တုၤဝဲဒၣ်လၢ 47, ဒီးခဲမုၢ်ဆ့ၣ်န့ၣ် ပကမၤဝဲဒၣ်အဝဲန့ၣ် Part C လၢအမ့ၢ်ဝဲဒၣ် rights and responsibilities နီၤ, rights န့ၣ် နတၢ်ခွဲးတၢ်ယာ်, responsibility န့ၣ်နီၤ နမူနဒါနီၤ, တၢ်ခွဲးတၢ်ယာ်န့ၣ် ထီဘိဟဲဝဲဒၣ်ဒီးမူဒါအဃိသတးန့ၣ် နမ့ၢ်ကဲထီၣ်ထံဖိကီၢ်ဖိန့ၣ် နတၢ်ခွဲးတၢ်ယာ်မနုၤလဲၣ် နမူဒါမနုၤလဲၣ် အဝဲတၢ်တဖၣ်အံၤန့ၣ် ကအိၣ်ဒီးတၢ်သံကွၢ်ဒီးအဝဲန့ၣ် ယကရှဲပၠးဃုာ်သုမးနီၤ, အဃိသတးန့ၣ် တဟါညါအံၤန့ၣ် ပကမၤဘၣ်စၢၤပှဲၤအံၤလီၤနီၤ, တၢ်ဘျုးကိးဂၤဒဲးလီၤ, နၤလၢအဂ့ၤ, bye bye.